ဂီၤလၢအဂ့ၤ, ဂီၤလၢအဂ့ၤ ပုၢ်ဖိဝဲၢ်ဖိ တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ်တဂီၤညါအံၤ, ယလဲၤနုာ်လီၤကွၢ်ဝဲဒၣ်လၢ website တခါ အမံၤဝဲဒၣ်လၢ vietnam.vn အတၢ်ကစီၣ်, အဝဲကွဲးလီၤဝဲဒၣ်ဘၣ်ဃးဒီး ဖျၢၣ်ထူပိာ်မုၣ် Iran အတၢ်ကစီၣ်, လၢအပူၤကွံာ်န့ၣ် ယတဲဂုာ်ပှၤကွၢ်တၢ်ကစီၣ်ဖိသ့ၣ်တဖၣ်တဘျီလံ လၢ Iran ပှၤလိာ်ကွဲဖျၢၣ်ထူအပိာ်မုၣ်သ့ၣ်တဖၣ်န့ၣ်ဒီး အသုဝဲတသးဝံၣ်ဝဲဒၣ်ထံကီၢ်နီတယၢ်တၢ်သးဝံၣ်ဘၣ်. အဃိသတးဒီးန့ၣ်ဒီး ဖဲန့ၣ်ဝံၤအလီၢ်ခံန့ၣ် ပှၤအသုဝဲသ့ၣ်တဖၣ်ဘၣ်သဂၢၢ်ဒီးတၢ်ဆီၣ်သနံးဒိၣ်ဒိၣ်မုၢ်မုၢ်လီၤ. အဃိန့ၣ် တၢ်ကစီၣ်တခါအံၤန့ၣ်ဒီး အဝဲဒၣ် vietnam.vn န့ၣ် အဝဲကွဲးလီၤဝဲဒၣ်အခိၣ်တီ တဲဝဲဒၣ် ทีมฟุตบอลหญิงทีมชาติอิหร่านกำลังตกอยู่ในอันตราย တဲဝဲဒၣ်လၢ Iran အဖျၢၣ်ထူပိာ်မုၣ်န့ၣ် ခဲခါအံၤ အသုဝဲသ့ၣ်တဖၣ်အိၣ်လၢတၢ်လီၤဘၣ်ယိၣ်အပူၤ, တၢ်ကစီၣ်န့ၣ်ကွဲးလီၤဝဲဒၣ်လၢမဟါတနံၤ ဖဲလါထီၣ် 8 သီ 2026 န့ၣ်လီၤ. တၢ်လၢ Iran အကီၢ်န့ၣ်ဒုး ဒ်သိးဒီးယတဲတ့ၢ်လံအါစုအါဘျီလီၤ. ခီဖျိလၢအသုဝဲသူဝဲဒၣ်တၢ်ဘူၣ်တၢ်ဘါတၢ်ပၢတၢ်ပြးအဃိန့ၣ်ဒီး ပှၤပိာ်မုၣ်သ့ၣ်တဖၣ်န့ၣ် အလုၢ်အပှ့ၤတဒိၣ်ပသံးဘၣ် တဲညီလိၤလိၤ, နမ့ၢ်မၤတၢ်ကမၣ်ဒိၣ်ခိၣ်ဒိၣ်ဆံးန့ၣ် အါတက့ၢ်လၢပှၤစံၣ်ညီၣ်နၤ အူယူၤခၣ်သၣ်ရၤမး ဘၣ်တၢ်တီဘၣ်တၢ်မၤဒၢၣ်အီၤ ဘၣ်တၢ်မၤသံအီၤလီၤလၢဃိာ်ပူၤရၤမး အဃိသတးဒီးလီၤသးကညီၤ ဒီးပှၤသ့ၣ်တဖၣ်အံၤဃီန့ၣ်ဒီး အိၣ်ဒီးတၢ်သူၣ်ဒူသးဒူနၤ, အိၣ်ဒီးတၢ်သူၣ်ဒူသးဒူ ခီဖျိလၢတသးဝံၣ်တၢ်ဘၣ်န့ၣ်ဒုး လီၤတံၢ်လီၤ တယာ်ပာ်စၢၤဝဲဒၣ်ဘၣ်လံ တၢ်ကပိာ်ထွဲထီၣ်အခံ ကကါအံၤန့ၣ် ဘၣ်ဆၣ်နာ်က့ဒီး မၤဝဲဒၣ် ယဆိကမိၣ်သး မ့မ့ၢ်ပှၤလၢအသးမ့ၢ်တဒူဘၣ်ဒီး မၤတဘူၣ်ဘၣ်. သ့ၣ်ညါထံကီၢ်ဝဲန့ၣ် အတၢ်သိၣ်တၢ်သီကကါလဲၣ်န့ၣ် တၢ်မနုၤလဲၣ်လၢကပိာ်ထွဲထီၣ်အခံသ့ၣ်ညါဝဲဒၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ အခိၣ်တီဖီလာ်ကွဲးဝဲဒၣ် ทีมฟุตบอลหญิงทีมชาติอิหร่านอาจจะเผชิญปัญหา หลังจากผู้เล่นปฏิเสธที่จะร้องเพลงชาติก่อนการแข่งขันกับเกาหลีใต้ในศึกฟุตบอลหญิงอาเซียนคัพ 2026 တဲဝဲဒၣ်လၢဖျၢၣ်ထူပိာ်မုၣ်လၢ Iran အကီၢ်န့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ကဘၣ်သဂၢၢ်ဒီးတၢ်ကီ ဖဲအသုဝဲသ့ၣ်တဖၣ် လိာ်ကွဲဝဲဒၣ်ဒီး South Korea လၢ Australia အကီၢ်ဖဲအပူၤကွံာ်ဝံၤအလီၢ်ခံ ခီဖျိလၢအသုဝဲသ့ၣ်တဖၣ်တသးဝံၣ် နီတယၢ်တၢ်သးဝံၣ်ဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢဖဲအပူၤကွံာ် လါမးစးထီၣ် 3 သီ ဖဲန့ၣ်န့ၣ်ဒီး တဲဝဲဒၣ်လၢတၢ်တချုးလိာ်ကွဲဖျၢၣ်ထူဒံးဘၣ်အဆၢကတီၢ်ခါန့ၣ် ဖဲန့ၣ်အခါန့ၣ်ဒီး ဖဲပှၤအိးထီၣ်ဝဲဒၣ် Iran အနီတယၢ်တၢ်သးဝံၣ်အဆၢကတီၢ်ခါန့ၣ် ပထံၣ်ဘၣ်လၢတဲဝဲဒၣ် Iran ပှၤလိာ်ကွဲဖျၢၣ်ထူပိာ်မုၣ်သ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်တသးဝံၣ်တၢ်ဘၣ် ဝံၤဘျီန့ၣ်ဒီး တပျးထီၣ်အစု တၢ်ပနီၣ်ဘၣ်. အဃိသတးဒီးန့ၣ် အသုဝဲအတၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီး လၢခံန့ၣ် ကဲထီၣ်က့ၤတၢ်ဖ့ၣ်ဆၢ လၢအသုဝဲသ့ၣ်တဖၣ်န့ၣ်အဂီၢ် ဒီးဘၣ်တၢ်ပာ်အၢပာ်သီအသုဝဲသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ် လၢတၢ်ကစီၣ်လၢအအိၣ်ဝဲဒၣ်လၢ Iran အကီၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်တနံၤန့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ် တဲဝဲဒၣ်တၢ်ကစီၣ်တနံၤတခါ ပှၤပၢဆှၢတၢ်ကစီၣ် အမံၤဝဲဒၣ်လၢ Mohammad Reza Shahbazi ဖဲန့ၣ်အခါန့ၣ် ပှၤအဝဲဖးလီၤဝဲဒၣ် တၢ်လိာ်ကွဲကစီၣ်အဆၢကတီၢ်ခါန့ၣ်ဒုး ပှၤပာ်အၢပာ်သီဝဲဒၣ် ဖျၢၣ်ထူပိာ်မုၣ်သ့ၣ်တဖၣ်အံၤန့ၣ် ဒိၣ်ဒိၣ်မုၢ်မုၢ်လီၤ. အဝဲတဲဝဲဒၣ်ကကါအံၤ การกระทำใดๆ ที่ถือว่าขัดต่อผลประโยชน์ของชาติ จะต้องได้รับการลงโทษอย่างรุนแรง ထံၣ်န့ၣ် ပှၤအဝဲအံၤကဲပှၤမၤတၢ်ကစီၣ်လီၤ ပာ်ထီၣ်အသးလၢအကဲစံၣ်ညီၣ်ကွီၢ် အနီၢ်ကီၢ်န့ၣ် ပှၤကမၤပှၤကအီၣ်န့ၣ် ကွၢ်လၢပှၤကညီလီၤ ဘၣ်သးစံၣ်ညီၣ်ပှၤကညီနၤ အဝဲတဲဝဲဒၣ်ဒ်အံၤ တဲဝဲပှၤဖျၢၣ်ထူပိာ်မုၣ်သ့ၣ်တဖၣ် အတၢ်သကဲးပဝးလၢမၤထီၣ်အသးဒ်အံၤန့ၣ် မ့ၢ်တၢ်မၤဘၣ်ဒိဝဲဒၣ် ထံကီၢ်အတၢ်ဘျုးတၢ်ဖှိၣ်အဃိ ပှၤသ့ၣ်တဖၣ်အံၤန့ၣ် ကြၢးဘၣ်လၢကဘၣ်တၢ်စံၣ်ညီၣ်အီၤဒိၣ်ဒိၣ်မုၢ်မုၢ် ကွဲးကဒီးဝဲဒၣ် คำกล่าวนี้ทำให้เกิดความกังวลว่า นักกีฬาอาจจะเผชิญกับความเสี่ยงเมื่อเดินทางกลับบ้าน ခီဖျိလၢပှၤမၤတၢ်ကစီၣ်လၢအကဲဝဲဒၣ်တၢ်လိာ်ကွဲကစီၣ်တဂၤအံၤ အတၢ်ကတိၤန့ၣ် ကဲထီၣ်မးတၢ်ဘၣ်ယိၣ်ဒိၣ်ဒိၣ်မုၢ်မုၢ် လၢဖျၢၣ်ထူပိာ်မုၣ်သ့ၣ်တဖၣ်အံၤန့ၣ်အဂီၢ်, ဘၣ်ယိၣ်ဒ်လဲၣ်န့ၣ် ပှၤသ့ၣ်တဖၣ်အံၤ မ့ၢ်က့ၤတုၤလၢအနီၢ်ကစၢ်ဒၣ်ဝဲကီၢ်န့ၣ် မ့ၢ်အကဘၣ်သဂၢၢ်ဒီးမတၤဒ်လဲၣ်. ဒီးတခါဒ် တဲဝဲဒၣ် Iran အကီၢ်န့ၣ် တၢ်စံၣ်ညီၣ်လၢပှၤပိာ်မုၣ်သ့ၣ်တဖၣ်အဂီၢ်န့ၣ် ဆူၣ်ဒိၣ်မးန့ၣ်လီၤ. အဝဲန့ၣ်ပှၤလၢအစးထီၣ်ခွဲးထီၣ်တၢ်ဆိန့ၣ်ဒီး မ့ၢ်ဝဲဒၣ် Mohammad Reza Shahbazi ဒ်သိးဒီးယတဲန့ၣ်လီၤ. ပှၤဝဲန့ၣ် ပာ်ထီၣ်အသးတဘၣ်သးဒီးစံၣ်ညီၣ်ကွီၢ်, ပှၤမၤတၢ်န့ၣ် ကွၢ်ဝဲဒၣ်တဘၣ်ဘၣ်, ဘၣ်စံၣ်ညီၣ်ဝဲဒၣ်လီၤ. ဝံၤဘျီန့ၣ်ဒီး ကွဲးဝဲဒၣ်ကကါအံၤ เหตุการณ์ดังกล่าว สร้างความกังวลให้กับองค์กรระหว่างประเทศหลายแห่ง ခီဖျိလၢတၢ်ဂ့ၢ်တၢ်ကျိၤကဲထီၣ်သးတဘျီအံၤန့ၣ် ဟီၣ်ခိၣ်ဒီဖျၢၣ်တၢ်ကရၢကရိတဘျုးတီၤ အဝဲဘၣ်ယိၣ်တၢ်လၢဖျၢၣ်ထူပိာ်မုၣ်သ့ၣ်တဖၣ်အံၤန့ၣ် အဂီၢ်ဒိၣ်မး, လီၤဆီဒၣ်တၢ် တၢ်ကရၢကရိတခါယိၤကိးဝဲဒၣ် ผู้อำนวยการบริหารของสภาผู้ลี้ภัย အကဲဝဲဒၣ်ပှၤဃ့မှံဟးဖျိး ပှၤဒိၣ်ခၣ်သဲး ကမံးတံာ် အဘျီၣ်တဖု အမံၤဝဲဒၣ်လၢ Paul Power အဝဲဘၣ်ယိၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢတဲဝဲဒၣ်ပှၤသ့ၣ်တဖၣ်အံၤ က့ၤမ့ၢ်တုၤလၢအကီၢ်န့ၣ် ပှၤကဖီၣ်ဘၣ်ဖုးအသုဝဲသ့ၣ်တဖၣ် ဒီးလီၤတံၢ်လီၤ ယဆိကမိၣ်သး နတလိၣ်ဘၣ်ယိၣ်ဘၣ် အက့ၤတုၤဒုးပှၤဖီၣ်အီၤလီၤတံၢ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် တဲဝဲဒၣ်လၢ ในขณะเดียวกัน อาลี บอนาอี တၢ်တဂၤန့ၣ် အဝဲကဲဝဲဒၣ် ပှၤမၤတၢ်ကစီၣ်တဂၤစ့ၢ်ကီး တၢ်တဂၤန့ၣ်ဒ်ယဆိကမိၣ်ကမ့ၢ်ပှၤ Iran အဖိလီၤ. အဝဲဃ့ထီၣ်ဝဲဒၣ်လၢ Australia ပဒိၣ် တၢ်ခဲခါအံၤန့ၣ် အသုဝဲလဲၤဂဲၤလိာ်ကွဲဝဲဒၣ်လၢ Australia ကီၢ်မး อาลี บอนาอี အံၤန့ၣ် အဝဲဃ့ဝဲဒၣ်လၢ Australia ပဒိၣ်န့ၣ် တဲဝဲဒၣ် မ်နကဆီၣ်ထွဲ Iran ဖျၢၣ်ထူပိာ်မုၣ်သ့ၣ်တဖၣ်အံၤ ဝံၤဘျီန့ၣ်ဒီး အဝဲဆှၢဃီၤစ့ၢ်ကီးဝဲဒၣ်တၢ်ပရၢလၢ Australia ထံဂုၤကီၢ်ဂၤအဝဲၤကျိၤ အမံၤဝဲဒၣ်လၢ Penny Wong အအိၣ် တဲဝဲဒၣ်လၢဖျၢၣ်ထူပိာ်မုၣ်လၢ Iran ကီၢ်သ့ၣ်တဖၣ်အံၤ အိၣ်လၢတၢ်ဘၣ်ယိၣ်အပူၤ ဘၣ်မနုၤအဃိသတးလဲၣ် တဲဝဲဒၣ်လၢ တၢ်ကစီၣ်သန့လၢ Iran အကီၢ်န့ၣ် ပဲာ်အၢပဲာ်သီဝဲဒၣ် ပှၤလိာ်ကွဲဖျၢၣ်ထူသ့ၣ်တဖၣ်အံၤ ဒိၣ်ဒိၣ်မုၢ်မုၢ် အၢအၢသီသီန့ၣ်လီၤ. အဃိသတးဒီးန့ၣ် อาลี บอนาอี န့ၣ် အဝဲတဲဝဲဒၣ်လၢ Australia ပဒိၣ်ဧၢ, မ့ၢ်သ့မ့ၢ်ဘၣ်န့ၣ် နမၤစၢၤကွၢ် Iran ဖျၢၣ်ထူပိာ်မုၣ်သ့ၣ်တဖၣ်အံၤထံၣ် ဃ့ထီၣ်စ့ၢ်ကီးဝဲဒၣ်လၢထံဂုၤကီၢ်ဂၤဝဲၤကျိၤလၢ Australia အကီၢ်အိၣ်န့ၣ် တဲဝဲဒၣ်ပှၤပိာ်မုၣ်သ့ၣ်တဖၣ်အံၤန့ၣ် အတၢ်အိၣ်မူလီၤလၢတၢ်ဘၣ်ယိၣ်အပူၤ ပမ့ၢ်တဲလၢမုၢ်ဆ့ၣ်မုၢ်ဂီၤန့ၣ်ဒီး ပျဲက့ၤအီၤတဂ့ၤ, ဟ့ၣ်အီၤတၢ်အိၣ်ကဒုအလီၢ်တက့ၢ်. ကကန့ၣ်န့ၣ် ဝံၤဘျီကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် ในการแข่งขันนัดสุดท้ายของทัวร์นาเมนต์ที่ต้องเผชิญหน้ากับทีมหญิงฟิลิปปินส์ นักกีฬาอิหร่านได้ร้องเพลงชาติ และทำพิธีเชิญธงตามธรรมเนียม ผู้สังเกตการณ์เชื่อว่าการเปลี่ยนแปลงนี้อาจจะเกิดจากแรงกดดัน และความกังวลเกี่ยวกับผลที่จะตามมาจากการประท้วงครั้งก่อนของพวกเขา တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ် တဲက့ၤဝဲဒၣ်ကကါအံၤ တဲဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ Iran အဖျၢၣ်ထူပိာ်မုၣ်သ့ၣ်တဖၣ်အံၤန့ၣ်ဒီး ဖဲအဝဲလိာ်ကွဲက့ၤဝဲဒၣ် အကတၢၢ်တ game ဖဲ Australia အကီၢ်န့ၣ် ဖဲန့ၣ်အခါန့ၣ်ဒီး အသုဝဲဘၣ်ထံၣ်လီၤဝဲဒၣ်အသးဒီး Philippines ဒီးတၢ်လိာ်ကွဲတဘျီအံၤန့ၣ် တဲဝဲဒၣ်ဖျၢၣ်ထူပိာ်မုၣ်သ့ၣ်တဖၣ် သးဝံၣ်ဝဲဒၣ် ထံကီၢ်နီၣ်တယၢ်တၢ်သးဝံၣ် ဝံၤဘျီန့ၣ်ဒီး မၤထီၣ်ဝဲဒၣ်တၢ်ပနီၣ်မနုၤမတၤသ့ၣ်တဖၣ် အဃိသတးဒီးန့ၣ် ပှၤအါဒံအါဂၤတယာ်ဝဲဒၣ်လၢ အသုဝဲသးဝံၣ်က့ၤတၢ်သးဝံၣ်ဒ်အံၤန့ၣ် ဟဲသးခီဖျိလၢအသုဝဲဘၣ်တၢ်ဆီၣ်သနံးအီၤ ဒိၣ်ဒိၣ်မုၢ်မုၢ်လၢအထံအကီၢ်အဃိန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ယလဲၤနုာ်လီၤကွၢ်ဝဲဒၣ်လၢပှၤသူ X တဂၤ အမံၤဝဲဒၣ်လၢ Sleepless BKK မ့ၢ်အလဲၤကဖျဲနီၤ ယကွၢ်မကီၢ် အဝဲ post လီၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဒီး Australia မုၣ်အတၢ်တဒူၣ်အံၤစ့ၢ်ကီး အကဲဝဲဒၣ် video ဝံၤဘျီန့ၣ်ဒီး အဝဲကွဲးလီၤဝဲဒၣ်အဂ့ၢ်ကျိၤတစဲးဖိ ယဃုတဘၣ်လၢၤဘၣ် ယကတဲထးခိၣ်ကညီ အဝဲ လၢတၢ်ဂီၤမူပူၤန့ၣ် ပထံၣ်ဘၣ်လၢ Iran လိာ်ကွဲဖျၢၣ်ထူပိာ်မုၣ်သ့ၣ်တဖၣ်အံၤမး ဒိးဝဲဒၣ် bus ကါန့ၣ်ဒီး လၢ Australia ကီၢ်လီၤ. ဝံၤဘျီန့ၣ် ပှၤ Iran လၢအအိၣ်ဝဲဒၣ်လၢ Australia ကီၢ်သ့ၣ်တဖၣ်န့ၣ် လူၤစံၣ်ကဝီၤတံၢ်ဃာ်ဝဲဒၣ် bus ကါတဘ့ၣ်အံၤ တ တမ့ၢ်လၢကလူၤတီၢ်လူၤထိလူၤမၤဒၢၣ်ပှၤလိာ်ကွဲဖျၢၣ်ထူသ့ၣ်တဖၣ်တမ့ၢ်ဘၣ်. အခီပညီန့ၣ် လူၤဝဲဒၣ်န့ၣ် ဒ်သိးဒီးကတြီဃာ်ဝဲဒၣ် ဘတ်စ်ကားတဘ့ၣ်အံၤန့ၣ် တဘၣ်က့ၤဆှၢပှၤလိာ်ကွဲပိာ်မုၣ်သ့ၣ်တဖၣ်အံၤတဂ့ၤ. သ့ၣ်ညါဝဲဒၣ်မ့ၢ်က့ၤလၢအသုဝဲအထံကီၢ်န့ၣ် ပှၤကမၤအီၤတမံၤမံၤတီတီလီၤ. ပှၤကမၤအီၤတမံၤမံၤတီတီလီၤ. ဘၣ်မနုၤအဃိသတးလဲၣ် လၢအပူၤကွံာ်န့ၣ် တဲဝဲဒၣ်ဖျၢၣ်ထူပိာ်ခွါလၢ Iran အကီၢ်သနာ်က့ ဘၣ်သဂၢၢ်ဒီးတၢ်ကီတၢ်ခဲဒ်အံၤစ့ၢ်ကီး ပှၤပဲာ်အၢပဲာ်သီအီၤ ပှၤတဲပျံၤတဲဖုးအီၤ ပှၤစံၣ်ညီၣ်အူယူၤခၣ်သၣ်အီၤ လၢအပူၤကွံာ်တၢ်ကဲထီၣ်သးအိၣ်လံ တဲဝဲ. အဃိသတးဒီးန့ၣ် တၢ်တဒူၣ်အံၤအကဲပိာ်မုၣ် မ့ၢ်သ့ က့ၤဆှၢတဂ့ၤ. အခီပညီပှၤ Iran လၢအအိၣ်လၢ Australia ကီၢ်သ့ၣ်တဖၣ်သနာ်က့ အသုဝဲသ့ၣ်ညါတၢ်လၢကပိာ်ထွဲထီၣ်အခံဂ့ၤမး အဃိန့ၣ်ဒီး ဃ့ထီၣ်ဝဲဒၣ်လၢ Australia ပဒိၣ် တဲဝဲဒၣ်လၢ ဟ့ၣ်တၢ်အိၣ်ကဒုလၢပှၤသ့ၣ်တဖၣ်အံၤအဂီၢ် တလီၤဆီဒီးမ့ၢ်ကီး အဝဲဒၣ်တၢ်တဂၤန့ၣ်ဘၣ် အဝဲဃ့ထီၣ်ဝဲဒၣ်လၢ Australia ပဒိၣ် အဃိသတးဒီးန့ၣ်ဒီး မ့ၢ်ခဲခါအံၤတၢ်မၤက့ၤသးဒ်လဲၣ်ဒုးတဲတဘၣ်ဘၣ်. ဘၣ်မနုၤလဲၣ် တၢ်ကစီၣ်န့ၣ် ကွဲးလီၤဝဲဒၣ်လၢမဟါတနံၤလံ ဒီးပဆၢမုၢ်လၢ်လၢအသုဝဲသ့ၣ်တဖၣ်န့ၣ်ဒီး ကမ့ၢ်သ့မ့ၢ်အစှၤကတၢၢ်န့ၣ်ဒီး ကအိၣ်ကဒုဘၣ်လၢ Australia ကီၢ် ထံကီၢ်လၢအမ့ၢ်တၢ်သဘျ့အထံအကီၢ်န့ၣ်တက့ၢ်. တၢ်လၢပှၤ Iran န့ၣ် ပကတဲတ့ၢ်မးလၢအပူၤကွံာ်တချုးလၢ အဝဲဒၣ် ပှၤဒိၣ်စိဒိၣ်ကမီၤသ့ၣ်တဖၣ် ဟဲထီၣ်ပၢတၢ်ဘၣ်အခါလၢစီၤပၤအစိၤလၢညါမး, 1979 ဘၣ်ယၤ, ဖဲစီၤပၤ တချုးဘၣ်တၢ်နီၢ်စံၣ်ကွံာ်ဝဲဒၣ်လၢတၢ်ဘူၣ်တၢ်ဘါ ပှၤဒိၣ်စိဒိၣ်ကမီၤဘၣ်အခါန့ၣ် အသုဝဲအထံကီၢ်န့ၣ် တၢ်သဘျ့လီၤ. မ့ၢ် Muslim ထံကီၢ်တဘ့ၣ်လၢ တၢ်လဲၤထီၣ်လဲၤထီအိၣ် အတၢ်ရ့လိာ်မုာ်လိာ်ဒီးကိးမုၢ်နံၤအိၣ်, ပှၤပိာ်မုၣ်သ့ၣ်တဖၣ်န့ၣ် ဟးတလိၣ်ကးဘၢခိၣ်ကးဘၢနၢ်ဘၣ်, အခီပညီန့ၣ်ဒီး တၢ်သဘျ့မး အဆၢကတီၢ်ဖဲန့ၣ်အခါန့ၣ်, အဃိန့ၣ်ဒီး ဖျါထီၣ်ဝဲဒၣ်လၢပှၤလိာ်ကွဲဖျၢၣ်ထူပိာ်မုၣ်သ့ၣ်တဖၣ်အံၤန့ၣ် တၢ်သၣ်ဝံၤအသးလၢတၢ်သဘျ့နၤဧၢ တဘၣ်သးအိၣ်လၢ တၢ်ဘူၣ်တၢ်ဘါအတၢ်ပၢဃံးဃီၣ်ဒီး လၢကဘၣ်ဘိၣ်ခိၣ်ဘိၣ်နၢ် လဲၤဖဲလဲၣ်ကဘၣ်ဃ့ခွဲး အီၣ်မ့ၤဒီးအိးထီၣ်မဲာ်တန့ၢ်ဘၣ် ဘၣ်အီၣ်ခူသူၣ်လၢတၢ်ကတၢၢ်ပူၤ, အဃိသတးဒီးအသုဝဲသ့ၣ်တဖၣ်န့ၣ် တၢ်သၣ်ဝံၤအသးလၢတၢ်သဘျ့, အဃိန့ၣ်ဒီး ပကဘၣ်အိၣ်ခိးကွၢ် အမဲရကၤဒီးအံၣ်စရ့လးတၢ်ဟူးတၢ်ဂဲၤတဘျီညါ မ့ၢ်ကဲထီၣ်ပာ်ထီဒီး ပဆၢမုၢ်လၢ်လၢအသုဝဲသ့ၣ်တဖၣ်န့ၣ်ဒီး ကဒိးန့ၢ်ဘၣ်ဝဲဒၣ် တၢ်သဘျ့န့ၣ်လီၤ. ကဲ ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.